လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ ช่องเจ็ดสี အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် กัมพูชาโจมตีไม่พัก หวังยึดภูมะเขือคืน ทำ รพ.สต. พังเสียหาย အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ်လၢ Cambodia ခးဃီၤတၢ်လၢယိၤကီၢ်တပတုာ်ဘၣ်တဲဝဲ, တၢ်လၢအလိၣ်ဝဲဒၣ်ဒိၣ်ကတၢၢ်ခဲခါအံၤန့ၣ်ဒုး လီၤဂာ်လၢမ့ၢ်ဝဲဒၣ်ဖူမၣ်ခုၣ်အတၢ်လီၢ်န့ၣ်လီၤ. တၢ်လီၢ်တတီၤဃီလၢ ယိၤသုးမၤန့ၢ်ကွံာ်အတၢ်ဝံၤဘျီန့ၣ်ဒီး အသုးက့ခိၣ် ဘၣ်ဟ့ၣ်လီၤကွံာ်ဝဲဒၣ်သးသမူတၢ်လီၢ်တတီၤန့ၣ်, ခီဖျိလၢအခးနါကံၣ်နါကိၤကတၢၢ်လၢယိၤကီၢ်တပၤအံၤန့ၣ်ဒီး လဲၤဘၣ်ဟးဂီၤဝဲဒၣ်လၢအနမါတဖျၢၣ်, တၢ်လၢအနမါန့ၣ် ကဲဝဲဒၣ်ဒူသဝီအတၢ်ဆါဟံၣ်တဖျၢၣ် ဘၣ်ဟးဂီၤကွံာ်ဝဲဒၣ်ဒီး Cambodia အကျိမျိာ်သၣ်န့ၣ်လီၤ. တၢ်ကစီၣ်ကွဲးလီၤဖဲ 27 နွံ 2025 ဖဲဂီၤခီ 9 နၣ်ရံၣ် 4 ပနံးဖဲအပူၤကွံာ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီလၢ ช่องเจ็ดสี ကွဲးလီၤဃာ်ဝဲဒၣ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တဂီၤညါအံၤ 27 နွံ 2025 ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ဖဲတဂီၤညါအံၤ 2 နၣ်ရံၣ် မုၢ်တဝါနီတစဲးဒံးဘၣ် ဖဲတၢ်ဆၢကတီၢ် 2 နၣ်ရံၣ်န့ၣ် တၢ်နၢ်ဟူဘၣ်ဝဲဒၣ်ကျိသီၣ်လၢထံဆၢကီၢ်ဆၢကတၢၢ်တၢၢ်တဲဝဲဒၣ် လီၤဆီဒၣ်တၢ်တၢ်လီၢ်ဖဲဖူမၣ်ခုၣ် လၢအအိၣ်ဘူးလိာ်သးဒီး ปราสาทพระวิหาร တၢ်လီၢ်တတီၤန့ၣ်တဲဝဲ မ့ၢ်ဝဲဒၣ်တၢ်ဒုးတၢ်ယၤအလီၢ် ဒီးဘၣ်တၢ်နာ်ဝဲဒၣ်လၢ Cambodia ခးဃီၤဝဲဒၣ်ကျိဖးဒိၣ်န့ၣ် ဒ်သိးဒီးကမၤန့ၢ်က့ၤဖူမၣ်ခုၣ်တတီၤအံၤလီၤတဲဝဲ. လၢယိၤသုးတကပၤဃီန့ၣ် တဟ့ၣ်အဃၣ်ဘၣ် ခီၣ်ဆၢဝဲဒၣ်ဒူဒူ ဖဲတၢ်လီၢ်တတီၤအံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ပှၤမၤတၢ်ကစီၣ်လၢအအိၣ်ဝဲဒၣ်လၢ ศรีสะเกษ အကီၢ်ရ့ၣ်န့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်ကရူၢ်ခိၣ် เสาธงชัย အဝဲလဲၤဝဲဒၣ်လၢအနမါတဖျၢၣ် လၢ กันทรลักษ์ ศรีสะเกษ အတၢ်ပၢန့ၣ် ဘၣ်မနုၤအဃိသတးလဲၣ်. အဝဲတဲဝဲဒၣ်ဖဲမဟါတနံၤန့ၣ်ဒီး နၢ်ဟူဘၣ်ဝဲဒၣ်တၢ်ကစီၣ် လၢအနမါတဖျၢၣ်အံၤန့ၣ် ဘၣ်ဝဲဒၣ်ဒီး Cambodia အကျိဖးဒိၣ်ဟးဂူာ်ဟးဂီၤကွံာ်ဝဲဒၣ် တဲဝဲဒၣ်တၢ်ဆၢကတီၢ်ဖဲန့ၣ်န့ၣ်ဒီး ဖဲမဟါတနံၤန့ၣ် ဘၣ်ဝဲဒၣ်ဖဲယိၤသုးမၤန့ၢ်ကွံာ်ဝဲဒၣ် ဖူမၣ်ခုၣ် သီသီအဆၢကတီၢ်ခါလီၤ. အဃိသတးဒီးန့ၣ် လၢ Cambodia တကပၤန့ၣ် ပှၤဂဲၤကလံၣ်ပၣ်ကဝ့ၤ ဒ်သိးဒီးကမၤန့ၢ်ကဒါက့ၤဝဲက့ၤ တဲဝဲဒၣ်ဖဲမဟါတနံၤ 26 သီန့ၣ် တဲဝဲဒၣ်အနမါဒီးဖူမၣ်ခုၣ်အတၢ်လီၢ်န့ၣ် ကၠီကၠိလိာ်သးထဲ 2 ကံလိလီၤ တဲဝဲဒၣ်. အဃိသတးဒီးန့ၣ်ဒီး မ့ၢ် area ဖဲန့ၣ်န့ၣ်ဒုး အဝဲ န Cambodia တလံဃီၤဝဲဒၣ်ကျိဖးဒိၣ်ထံန့ၣ် လိၣ်တဲလၢၤဘၣ်. မ့ၢ်ဘၣ်ထွံၣ်ဘၣ်ထိးဘၣ်ကျီဘၣ်ပနၢ်သ့ၣ်ညါဘၣ် ကျီတူာ်ကျီသံဆီသံကယၢ်ပာ် လဲၤဟးဂီၤကဒီးဝဲဒၣ်ဒီးအနမါလၢအတၢ်ကမၣ်တအိၣ်ဘၣ်တဖျၢၣ်တဲဝဲ. အဃိသတးဒီးန့ၣ်ဒီး ပၢၤကီၢ်လၢ ဖဲန့ၣ်ကိးဝဲဒၣ် บึงมะลู န့ၣ် အဝဲဘၣ်လဲၤကွၢ်ဝဲဒၣ်ကျိဖးဒိၣ် လီၤတဲာ်အလီၢ် ဒီးလဲၤထံၣ်ဘၣ်ဝဲဒၣ်လၢ အနမါတဖျၢၣ်န့ၣ် တၢ်ပှၤဟးဂီၤလၢာ်လီၤဖဲန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဆူအတၢ်ခိၣ်တၢ်နၢ်လၢတၢ်ဖီခိၣ် ကွဲးဝဲဒၣ်ကကးအံၤ တဲဝဲဒၣ်ဖဲမဟါနၣ်ရံၣ် 10 န့ၣ်ဒီး ကျိသီၣ် 5 ပနံး တုၤလၢအမနံၤ 10 န့ၣ် သီၣ်တဘျီ, ဝံၤဘျီဖဲမုၢ်ဃ့ၢ်လီၤ 2 နၣ်ရံၣ် အမနံၤ 30 န့ၣ် ကျိသီၣ်ထီၣ်ကဒီးတဘျီ တဲဝဲဒၣ်သီၣ်ဘုးတၢ်လိာ်သး 2 ပနံး 3 ပနံးတပျၢ် 2 ပနံး 3 ပနံးတပျၢ်, တုၤဝဲဒၣ်လၢမုၢ်ဃ့ၢ်လီၤ 4 နၣ်ရံၣ်ဖဲမဟါတနံၤန့ၣ် ကျိသီၣ်ထီၣ်ကဒီးလံ တဲဝဲဒၣ်, သီၣ်ထီၣ်ဝဲဒၣ် 5 ပနံး တုၤလၢအမနံၤ 10 န့ၣ် တပျၢ် အဃိသတးဒီး တုၤလၢဆၢကတီၢ်နၣ်ရံၣ်ခဲအံၤ အခီပညီဖဲမဟါတနံၤမ့ၢ်နီၤ, တုၤလၢဆၢကတီၢ်နၣ်ရံၣ်ခဲအံၤမးန့ၣ် တဲဝဲဒၣ် ကျိန့ၣ်သီၣ်တလီၤပံာ်ဒံးဘၣ် တဲဝဲ, အဃိသတးဒီးန့ၣ်ဒီး ပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ รพ.สต. အနမါတဖျၢၣ်အံၤန့ၣ် အတၢ်ဟးဂူာ်ဟးဂီၤန့ၣ် ကလီၤလၢဝဲဒၣ်လၢစ့ယိၤတကကွဲၢ်ဘးန့ၣ်လီၤ. တမံၤဂ့ၤတလၢ်ဂ့ၤ ပှၤဘၣ်မူဘၣ်ဒါလဲၤနုာ်လီၤသမံသမိးကွၢ်တၢ်လၢအနမါပူၤတဘူၣ်ဒံးဘၣ်တဲဝဲ, ဘၣ်မနုၤအဃိသတးလဲၣ် တယာ်ဝဲဒၣ်လၢ ကျိချံလၢ Cambodia ဖၢပံာ်ဃီၤဝဲဒၣ်န့ၣ် အတၢ်ကပိာ်တနီၤတပိာ်ဘၣ်တနီၤ အဃိန့ၣ်ဒီး ပှၤလဲၤကွၢ်ဝဲဒၣ်တဘူၣ်ဘၣ်န့ၣ်လီၤ. အဝဲန့ၣ်ဖဲမဟါတနံၤ ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲ တဲဝဲဒၣ်လၢ ကရူၢ်ခိၣ် ပာ်ဖျါထီၣ်ဝဲ တဲဝဲဒၣ် อนามัย တဖျၢၣ်အံၤန့ၣ် တဲဝဲ น่าจะโดนลูกหลงปืนใหญ่ที่ยิงออกมาจากเครื่องยิงจรวดหลายลำกล้อง တဲဝဲဒၣ် อนามัย တဖျၢၣ်အတၢ်ဟးဂီၤအံၤန့ၣ် ဘၣ်ဒီးကဘၣ်ဝဲဒၣ် ဒီး Cambodia အမျိာ်ဖိ BM-21 သ့ၣ်တဖၣ်န့ၣ်လီၤ တဲဝဲ လဲၤကွၢ်ဝဲဒၣ်တၢ်အိၣ်သးကပၤကပၤန့ၣ်ဒုး တဲဝဲဒၣ်လၢဟးဂီၤဝဲဒၣ် ပှၤမၤ ပကတဲဒ်လဲၣ် ပှၤကူစါယါဘျါတၢ်အလီၢ် ဟးဂီၤဝဲ, ဝံၤဘျီန့ၣ်ဒီး อนามัย အခိၣ်ဒိၣ်ကတၢၢ် တၢ်ဆ့ၣ်နီၤအရူလၢအဆ့ၣ်နီၤမၤတၢ်အလီၢ် ဟးဂီၤခဲလၢာ် တဲဝဲဒၣ်. အဃိသတးဒီးန့ၣ်ဒီး မ့ၢ်ဘၣ်ကွၢ်ကပၤကပၤန့ၣ်ဒုး ဟးဂီၤဒီဒူၣ်ညါ, အါတအါန့ၣ်ဒုး ကလီၤလၢဝဲဒၣ်တကကွဲၢ်ပှ့ၤန့ၣ်သုန့ၣ် တဲဝဲ. အဃိသတးဒီး ပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ်ခဲခါအံၤ ပလဲၤနုာ်လီၤကွၢ်လၢ อนามัย အပူၤတဘူၣ်ဒံးဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါတစဲး, တဲဝဲဒၣ်တကတီၢ်ဃီန့ၣ်ဒီး ထံၣ်ဘၣ်စ့ၢ်ကီးဝဲဒၣ်ကျိဖးဒိၣ်ချံဟဲလီၤတဲာ်အလီၢ်န့ၣ် ကဲထီၣ်ဝဲဒၣ်တၢ်ပူၤ အိၣ်ဝဲဒၣ်တဘျုးဆူ လၢကျဲမုၢ်ပူၤမ့ၢ်ဂ့ၤ လၢပှၤသဝီဖိသ့ၣ်တဖၣ်အဟံၣ်မဲာ်ညါမ့ၢ်ဂ့ၤ တၢ်ပူၤအိၣ်ကတၢၢ်တၢၢ်ကလာ်န့ၣ်လီၤ. တၢ်မ့ၢ်တၢ်ဃီန့ၣ်ဒီး ဂ့ၤလၢတဲဝဲပှၤသဝီဖိသ့ၣ်တဖၣ်န့ၣ် ဖဲမဟါတနံၤ ဘၣ်တၢ်သုးကွံာ်ဝဲအသုဝဲသ့ၣ်တဖၣ်အလီၢ်အကျဲ ဆူတၢ်လီၢ်လၢ ပူၤဖျဲးဒီးတၢ်ဘၣ်ယိၣ်အလီၢ်, ပှၤလၢအအိၣ်တ့ၢ်က့ၤန့ၣ်ဒုး အိၣ်တ့ၢ်က့ၤဒၣ်ပကိးလၢ ဆီရီဘီ ဒူသဝီဘံၣ်ဘၢသ့ၣ်တဖၣ်န့ၣ်လီၤ. ဒီးကရူၢ်ခိၣ် ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤလၢဘၣ် ဟးအံးထွဲကွၢ်ထွဲန့ၢ်က့ၤဝဲဒၣ်ပှၤဒူဖိသဝီဖိ အတၢ်ဖိတၢ်လံၤ ပကတဲဒ်လဲၣ် အဒၢးအလီၢ်သ့ၣ်တဖၣ် ဘၣ်ယိၣ်လၢ ပှၤအီၣ်ဟုၣ်တၢ်သ့ၣ်တဖၣ်န့ၣ်ဒီး ကသူဝဲဒၣ်တၢ်ဆၢကတီၢ်ဖဲကျိချံလီၤတဲာ် တၢ်ဒုးတၢ်ယၤအခါန့ၣ်ဒီး ကဟးမ့ၢ်တၢ်လၢပှၤဒၢးပူၤ, အဃိန့ၣ် ဘၣ်ဆီလီၤဃာ်ဝဲဒၣ်ဒူသဝီဘံၣ်ဘၢသ့ၣ်တဖၣ် ဟးကွၢ်စၢၤဝဲဒၣ်တၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်တဝီညါအံၤ ဂီၤနီၢ်ကုာ် 2 နၣ်ရံၣ်န့ၣ်ဒုး တၢ်ခးလိာ်သးကဲထီၣ်ကဒီးဝဲ Cambodia န့ၣ် စုးထံးဃီၤဝဲဒၣ်လၢ ယိၤကီၢ်တကပၤ သီတနၤကျၢၤ တုၤလၢဆၢကတီၢ်ခါအံၤ တဲဝဲဒၣ် ဖဲမုၢ်ဂီၤ 8 နၣ်ရံၣ်အမံးနံး 30 ဘၣ်န့ၣ် ကျိသီၣ်တလီၤပံာ်ဒံးဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် Cambodia ဒီးယိၤအတၢ်ဒုး ဘၣ်ဆၣ်နာ်က့ဒီး ဖဲမဟါတနံၤန့ၣ် ပထံၣ်ဘၣ်လၢအမဲရကၤကီၢ်ခိၣ် Donald Trump အဝဲ phone ဃီၤဝဲဒၣ် phone ဃီၤဆိဝဲဒၣ်လၢ Hun Manet Cambodia အကီၢ်ခိၣ်အအိၣ် ကတိၤဘၣ်ဃးဒီးတၢ်ဂ့ၢ်တၢ်ကျိၤလၢတၢ်ခးလိာ်သးအံၤလီၤ. အဝဲတဲဝဲဒၣ်လၢသုဘၣ်ပတုာ်ကွံာ်တၢ်ခးမး, သုဘၣ်ပတုာ်ကွံာ်တၢ်ခး, အဃိသတးဒီးန့ၣ်ဒီး သုမ့ၢ်တပတုာ်တၢ်ခးဘၣ်န့ၣ် တဲဝဲဒၣ်ခဲခါအံၤ သုထံကီၢ်န့ၣ် အိၣ်လၢသုကတိၤသကိးတၢ်ခိတၢ်သွဲဒီးသးအဆၢကတီၢ်ခါလီၤ. အဃိသတးန့ၣ် တဲဝဲဒၣ်သးဝဲသးတကတိၤတၢ်ဒီးထံကီၢ်လၢအမၤတၢ်ဒုးတၢ်ယၤဘၣ်, တဲဝဲဒၣ်ကန့ၣ်, အဝဲတဲဝဲဒၣ်ဒီး Hun Manet ကန့ၣ်, ဝံၤဘျီန့ၣ် အဝဲကိးကဒီး phone လၢအဝဲ Phumtham, တၢ်လၢ Phumtham ခီန့ၣ်ဒီး ခဲခါအံၤခီ အဝဲဘၣ်ဖီၣ်ဆိပာ်စၢၤဝဲဒၣ် Paetongtarn အလီၢ်ဆ့ၣ်နီၤ, ခီဖျိလၢ Paetongtarn န့ၣ်ဒီး စံၣ်ညီၣ်ကွီၢ်တၢ်ကလုၢ်လီၤလၢအဝဲ ကဘၣ်အိၣ်ပတုာ်ဆိလၢအတၢ်ဖံးတၢ်မၤပူၤ, ခီဖျိလၢအတဲအီၣ်အသုးခိၣ်သုးနၢ်ဂ့ၢ်ဖဲအပူၤကွံာ်န့ၣ်လီၤ. Donald Trump လၢက့ၤကတိၤတၢ်ကတိၤတလီၤဆီဒီးအဝဲ Hun Manet ဘၣ်, အဝဲကတိၤတၢ်ဒီး Hun Manet မး ခီပညီကတိၤဝဲဒၣ်ဒ်သိးလၢယိၤက့လီၤ. တဲဝဲဒၣ်သုဘၣ်ပတုာ်ကွံာ်တၢ်ဒုး ခဲခါအံၤယိၤဒီးအဝဲဒၣ်အမဲရကၤန့ၣ် တကတိၤဘၣ်တၢ်ခိတၢ်သွဲအဂ့ၢ်အကျိၤဒံးဘၣ်, 36% လၢယိၤဒိးန့ၢ်ဘၣ်ဝဲဒၣ်န့ၣ် ပတထံၣ်လီၤကတိၤဘၣ်လိာ်သးဒံးဘၣ်. အဃိသတးဒီးန့ၣ် တဲဝဲဒၣ်သုမ့ၢ်ဒုးလီၤသုသးကကါအံၤခီန့ၣ်ဒီး ဘၣ်ဃးဒီးတၢ်ခိတၢ်သွဲအဂ့ၢ်န့ၣ် သးတတဲဘၣ်, တဲဝဲသုဘၣ်ပတုာ်ဝံၤမးန့ၣ် သးကတဲတၢ်ကတိၤတၢ်ခိတၢ်သွဲအဂ့ၢ်ဒီးသုန့ၣ်လီၤ. အဝဲဆိဝဲဒၣ်လၢန့ၣ်ပၤကါအံၤ, ဆိကဒီးဝဲဒၣ်လၢယိၤတကပၤကကါအံၤ. အဃိသတးဒီးန့ၣ် ဖဲမဟါန့ၣ်ဒီး ဖျါဘၣ်ယၤလၢ Hun Manet န့ၣ် အဝဲ အၢၣ်လီၤတူၢ်လိာ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ လၢ ကပတုာ်ကွံာ်ဝဲဒၣ်တၢ်ခးလိာ်သးဒီးယိၤတဲဝဲဒၣ်ကကါန့ၣ်, မ့ၢ်ဝဲသ့ၣ်ညါပှၤတဂၤ တဝီညါ 2 နၣ်ရံၣ်ဒီးပုၢ်လံဒီး Cambodia ခးလံဒီး, အဃိသတးဒီး ယဆိကမိၣ်ပှၤဝဲန့ၣ် မ့ၢ်အ control အပျဲၢ်တန့ၢ်ဘၣ်ခီဧါ, မ့ၢ်ကလဲၣ်ခီလဲၣ်ဒ်ယတဲတဘၣ်ဘၣ်. နီၢ်ကီၢ်န့ၣ်ဒုးန control နပျဲၢ်မ့ၢ်န့ၢ်န့ၣ်ဒုး ယဆိကမိၣ်သးလၢ နကျိတဘၣ်သီၣ်လၢၤဘၣ်မး, ဒီးတခါဒီးက့ၤအနီၢ်ကီၢ်န့ၣ် မ့ၢ်တၢ်ခွဲးတၢ်ယာ်ဂ့ၤ လၢ Cambodia အဂီၢ်လီၤ. ဘၣ်မနုၤအဃိသတးလဲၣ် ယသ့ၣ်ညါလၢန့ၣ်တပၤန့ၣ် အသုးတၢ်လီၢ်အကျိဖးဒိၣ်လၢအခးထီၣ်ဝဲဒၣ် မျဲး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  လၢပှၤလဲၤကၢလီၤတၢ်တၢ် ခိၣ်က့ၣ်နၢ်က့ၣ် ခိၣ်ဝံၤနၢ်ဝံၤ ဟးဂူာ်ဟးဂီၤတစှၤခါလံဘၣ်. အဃိသတးဒီးန့ၣ် နီၢ်ကီၢ်န့ၣ် တၢ်ခွဲးတၢ်ယာ်ဂ့ၤလၢအဝဲအဂီၢ်လၢ ကဘၣ်ပတုာ်ကွံာ်တၢ်ခးန့ၣ် ဘၣ်ပူၤလီၤ. ဘၣ်အတီၢ်လၢအမဲရကၤကီၢ်ခိၣ်မၢပတုာ်ကွံာ်န့ၣ်ဒီး ခီပညီ မ့ၢ်ဃ့ ပမ့ၢ်တဲလိၤလိၤ နမ့ၢ်အိၣ်ခိးလၢအစိယိၤဒုးအဒုးလိာ်သးဒီးယိၤအစိဘျီန့ၣ်ဒီး အမဲာ်ကဟးဂီၤဒိၣ်န့ၢ်အံၤဒံး. ခီပညီသူတၢ်ဆၢကတီၢ်ဖဲလၢ Donald Trump မၢပတုာ်တၢ်ခးအခါန့ၣ်ဒီး ခီဖျိလၢအမဲရကၤကီၢ်ခိၣ်မၢပတုာ်အဃိဒီး ပပတုာ်လီၤ. အဝဲန့ၣ်ဒီး မၤသးနမဲာ်ဃံတစဲးဖိမ့ၢ်ယၤ မ့ၢ်လၢနမ့ၢ်နၢ်ကွံကတုၤ နမ့ၢ်အိၣ်ခိးတုၤလၢနခးလိာ်သးဒီးယိၤ ယိၤခးနၤတုၤလၢ နဘၣ်ဒိဘၣ်ထံး နဘျုးသံနဘျုးဂီၤဝံၤဘၣ် ပတုာ် ပတုာ်ဘၣ်တပ့ၢ်လၢၤဘၣ်. အဝဲန့ၣ်နဟီၣ်စးဒိၣ်တက့ၢ်လီၤ. ဖျါလၢနစိတၢ်ဒုးလီၤ. ဘၣ်ဆၣ်နာ်က့တဲတဘၣ်ဘၣ်. မ့ၢ်အဝဲဆိကမိၣ်တၢ်ကဲကဲလဲၣ်န့ၣ်ဒုး ပတဲတသ့ဘၣ်. Okay ယၤဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢတဂီၤညါအံၤန့ၣ်လီၤ. ဒီးဒ်သိးဒီးပသ့ၣ်ညါအသိးန့ၣ်ဒုး တဂီၤညါအံၤဂီၤနီၢ်ကုာ်လီၤ. 2 နၣ်ရံၣ် Cambodia ပုၢ်ဆိယိၤလံ. ကဲ ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ် ထဲထဲအံၤလီၤ. တၢ်ဘျုး.